မဆါအံၤ August လါထီၣ် 5 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကရ့ၣ်နံၣ်ကီၢ်စဲၣ် ဖရူစိကီၢ်ဆၣ် ဒီကူၣ်လဲၣ်အသဝီအကိးညါပူၤ August လါထီၣ် 4 သီ ဟါခီ 6 နၣ်ရံၣ်ဒီး တုၤလၢ 6 နၣ်ရံၣ် 15 မံးနံးဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ် ဟဲတ့ၢ်လီၤမ့ၣ်ပိၢ်လၢ drone တ့ၢ်လီၤဝဲ 60 မမ မ့ၣ်ပိၢ်ခံဖျၢၣ် လီၤတဲာ်ပိၢ်ဖးအဒိၣ်အဃိ အသး 6 လါဖိသၣ်တဂၤ ဒီးလီၢ်ကဝီၤဖိခဲလၢာ်ခဲဆ့သံကွံာ်ယဲၢ်ဂၤအိၣ်န့ၣ်လီၤ. ဟံၣ်တဖျၢၣ်ဒီး တၢ်ဖီအီၣ်ဒၣ်တၢ်လီၢ်ကဝီၤတဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. August လါထီၣ် 3 သီ မုၢ်ဃ့ၢ်လီၤဆၢကတီၢ်သနာ်က့ ဖရူစိကီၢ်ဆၣ် အမုၢ်ဟဲထီၣ်တခီပၤ တၢ်လီၢ်ကဝီၤတတီၤန့ၣ် သုးမီၤစိရိၤပှၤသုးဖိတ့ၢ်လီၤမ့ၣ်ပိၢ်လၢ drone အဃိ လီၢ်ကဝီၤအပိာ်မုၣ်တဂၤဘၣ်ဒိဘၣ်ထံးအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢရခၢၣ်ကီၢ်စဲၣ် စံတ့ၢ်အဝ့ၢ်ဒီး ယသ့ၣ်တၢ်အဝ့ၢ်အဆၢ August လါထီၣ် 3 သီ ဂီၤခီ 4 နၣ်ရံၣ်ဆၢကတီၢ် မကၠံဆါအသဝီတခီပၤ ပှၤဟဲဃ့ၢ်မှံဟးဖျိး အိၣ်ဝဲလၢစံတ့ၢ်ကီၢ်ဆၣ် အောင်တိုင်အသဝီလီၢ်ကဝီၤဖိခွံဂၤဒီး မကၠံဆါအသဝီလီၢ်ကဝီၤဖိခံဂၤ ပာ်ဖှိၣ်လီၤအသးခဲလၢာ်ခဲဆ့ 11 ဂၤန့ၣ် အဝဲသ့ၣ်ကလဲၤချုးအီၣ်ညၣ် ဒီးဒီးဝဲဒၣ် ပှၤချုးအီၣ်ညၣ်အစဲးချံသၢဘ့ၣ် လဲၤထီၣ်ဝဲလၢ နးသၣ်ကၠိ အိၣ်န့ၣ်လီၤ. ဂီၤခီ 9 နၣ်ရံၣ်အဆၢကတီၢ် နးသၣ်ကၠိအကပၤ ဆါဝါကၠိ မဲမုၢ်ခိၣ်အဖီခိၣ် အဝဲသ့ၣ်အိၣ်ဘှံးအီၣ်မ့ၤအဆၢကတီၢ်န့ၣ် သုးမီၤစိရိၤပှၤသုးဖိခံဂၤ အဝဲသ့ၣ်ကၤဝဲပှၤပတီၢ်မုၢ်တၢ်ကူတၢ်ကၤဒီး မူးစလ့ၣ် အကလုာ်ဃုဂၤ ခဲလၢာ်ခဲဆ့ဃုဂၤ အဝဲသ့ၣ်ဟဲဒိးလီၤဝဲစဲးချံတစိၤ ဒီးအတၢ်ခးဝံၤဝီၤလၢကျိအဃိ အဝဲသ့ၣ် ထီၣ်တဃ့ၢ်အိၣ်န့ၣ်လီၤ. ထီၣ်တဃ့ၢ်အဆၢကတီၢ်န့ၣ် အသး 47 နံၣ် ဦးညွန့်ချစ် န့ၣ် လီၤဃံၤလၢ မဲမုၢ်ခိၣ်အဖီခိၣ်ဒီး အသး 55 နံၣ် ဦးအပူ ဒီး အသး 33 နံၣ် ဦးမောင်ထွန်း ခံဂၤသနာ်က့ ဘၣ်ဒိဘၣ်ထံးအိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ပှၤချုးအီၣ်ညၣ်အစဲးချံသ့ၣ်တဖၣ် အဝဲသ့ၣ်က့ၤစိာ်ဝဲလၢစံတ့ၢ်အဝ့ၢ်တခီပၤဒီး တၢ်ကဲထီၣ်အသးဝံၤ ပီၣ်လဲၣ်ကနူၤထံး ဝါၡံနဲၣ်တၢ်ဘံၣ်ဘၢအဖုကရၢသ့ၣ်တဖၣ် အဝဲသ့ၣ်လဲၤချုးဝဲအဆၢကတီၢ်န့ၣ် နးသၣ်ကၠိ မဲမုၢ်ခိၣ်အဖီခိၣ် ထံၣ်န့ၢ်ဝဲ ဦးညွန့်တင် အစိၣ်ဒီး ပှၤချုးအီၣ်ညၣ်ဖိဘၣ်ဒိဘၣ်ထံးခံဂၤဒီး အသကိးသ့ၣ်တဖၣ်န့ၣ် က့ၤကိးဝဲအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ဧရာဝတီကီၢ်ဒိၣ် ယံာ်ကံကီၢ်ဆၣ်ဒီး သးမီကီၢ်ဆၣ်လီၢ်ကဝီၤသ့ၣ်တဖၣ်န့ၣ် သုးမီၤစိရိၤပှၤသုးဖိဒီး အာရက္ခသုးမုၢ် AA ပှၤသုးဖိကဆူးတၢ်ဒုးကဲထီၣ်ဒီး တၢ်ဒုးဆူၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိအစိၣ်ဒီး အကျိဒီးကျိချံဝၣ်သးတနီၤန့ၣ် AA ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ဖဲမကွ့ကီၢ်ဒိၣ် ပကိကီၢ်ဒိၣ် ဧရာဝတီကီၢ်ဒိၣ် ခၠီကီၢ်စဲၣ် စးကဆီတခီပၤ ဒီးအာရက္ခ အိၣ်တၢ်လီၢ်ကဝီၤ အဘူးတၢ်လီၢ်ကဝီၤသ့ၣ်တဖၣ်န့ၣ် အသုးကျိၤသ့ၣ်တဖၣ်ထီၣ်တဘျီဃီအိၣ်န့ၣ်လီၤ. တကးဒံးဘၣ် AA ပှၤသုးဖိသ့ၣ်တဖၣ် ဟံးန့ၢ်တၢ်စိတၢ်ကမီၤန့ၣ်လၢ ကၠီၣ်တီၣ်အဝ့ၢ်, မၠၣ်အူအဝ့ၢ်, သနွဲၣ်အဝ့ၢ်, ကွါအဝ့ၢ်, ကၠ့နလံၤအဝ့ၢ်, ဝံရထၣ်နံၣ်အဝ့ၢ်ဒီး ပိၣ်နါကၠိ စံတွ့ၣ်အဆၢတၢ်လီၢ်ကဝီၤသ့ၣ်တဖၣ် ဒီးလီၢ်ကဝီၤဖိသ့ၣ်တဖၣ်အိၣ်ဝ့ၢ်ကိးညါပူၤ သဝီကိးညါပူၤ တၢ်ဆါဟံၣ်တၢ်လီၢ်ကဝီၤ တၢ်သိၣ်လိကၠိဒီးတၢ်ဘူၣ်တၢ်ဘါတၢ်လီၢ်ကဝီၤသ့ၣ်တဖၣ် အသုးကဘီယူၤဟဲတ့ၢ်လီၤမ့ၣ်ပိၢ် နံၤအီၤနၤအီၤအိၣ်န့ၣ်လီၤ. ပီၣ်လဲၣ်အကိးညါပူၤ သုးမီၤစိရိၤအသုးကဘီဖီခိၣ်အပှၤသုးဖိတခီပၤသနာ်က့ ခးစဲၤလီၤတၢ်လၢကျိဖးဒိၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်ဂုာ်ကျဲးစၢးဟဲထီၣ်အဃိ AA ပှၤသုးဖိသ့ၣ်တဖၣ်အတၢ်ဒုးအီၤဒီးလီၢ်ကဝီၤတခီပၤ ဘၣ်ဒိဘၣ်ထံးအသံအိၣ်အါအဃိ အသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်အါမးန့ၣ်လီၤ. တကးဒံးဘၣ် ရခၢၣ် ဧရာဝတီအဆၢတၢ်လီၢ်ကဝီၤသ့ၣ်တဖၣ် တၢ်ဒုးကဲထီၣ်အိၣ်ဒီး ကၠူၤလဲလါအတီၢ်ပူၤ မူခိၣ်စူၤ ထံဒိၣ်ဃိၣ်ယွၤအဃိ ခံခီ ထံဒိၣ်ဃိၣ်ယွၤဘၣ်ဆၣ်သနာ်က့ ခံခီယၢ်ဘး တၢ်ဒုးဖးဒိၣ်တၢ်ဒုးအဆံးအိၣ်ကိးမုၢ်နံၤန့ၣ်လီၤ. August လါထီၣ် 2 သီအနံၤ ပုသိမ် နတခ တၢ်လီၢ်ကဝီၤတခီပၤ ကဆှၢအါထီၣ်အပှၤသုးဖိအဂီၢ်န့ၣ် သုးမုၢ် 66 အဖီလာ် ခလရ 1 ခလရ 11 သုးရ့ၣ်အပှၤသုးဖိသ့ၣ်တဖၣ် ဘၣ်တၢ်ဆှၢထီၣ်အိၣ်န့ၣ်လီၤ. ယ့ၣ်ကၠံကီၢ်ဆၣ် ယိၤပ့ၣ်အသဝီအမုၢ်လီၤနုာ် မဲၢ်လးကၤတခီပၤအယံၤ 3 ကံလိမံၤတၢ်အဘျဲၣ်တၢ်လီၢ်ကဝီၤန့ၣ် တၢ်ဒုးကဲထီၣ်အိၣ်ခံဂီၤအိၣ်န့ၣ်လီၤ. တၢတဂီၤဖဲ August လါထီၣ် 2 သီ ဂီၤခီ 11 နၣ်ရံၣ် မံးနံး 50 ဆၢကတီၢ်ဒီးတုၤလၢ 11 နၣ်ရံၣ် 1 နၣ်ရံၣ် မံးနံး 50 ဆၢကတီၢ် တၢ်ဒုးတံာ်တာ် 2 နၣ်ရံၣ်အိၣ်ဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိတခီပၤ တ့ၢ်လီၤမ့ၣ်ပိၢ်လၢ drone ခးစဲၤလီၤတၢ်လၢကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. AA ပှၤသုးဖိအတၢ်ဒုးအီၤအတီၢ်ပူၤန့ၣ် သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်အါအဃိ ဂုၤကွံာ်အသးအိၣ်န့ၣ်လီၤ. ပှၤသုးဖိအစိၣ်ဒီးအတၢ်စုတၢ်ကဝဲၤတနီၤန့ၣ် AA ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်န့ၣ်လီၤ. ဟါခီ 3 နၣ်ရံၣ် 4 မံးနံးအဆၢကတီၢ် ခံဂီၤတဝီတၢ်ဒုးကကဲထီၣ်အိၣ်န့ၣ်လီၤ. တၢ်ဒုးအတီၢ်ပူၤန့ၣ် သုးမီၤစိရိၤပှၤသုးဖိအသုးကျိၤသ့ၣ်တဖၣ်ဟဲထီၣ်အဃိ AA ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အါအဃိ အသုးကျိၤန့ၣ် ဟးဂီၤကွံာ်ဒီးပှၤသုးဖိထီၣ်တဃ့ၢ်အိၣ်န့ၣ်လီၤ. တၢ်ဒုးတံာ်တာ်တနၣ်ရံၣ်အိၣ်န့ၣ်ဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိအစိာ်ဒီးတၢ်စုတၢ်ကဝဲၤတနီၤန့ၣ် AA ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်န့ၣ်လီၤ. တကးဒံးဘၣ် August လါထီၣ် 1 သီအနံၤသနာ်က့ သးမီကီၢ်ဆၣ် သးမီကလ့အသဝီအမုၢ်ဟဲထီၣ်တခီပၤအယံၤ 1 ကံလိမံၤတၢ်အဘျဲၣ် တၢ်လီၢ်ကဝီၤန့ၣ် သုးမီၤစိရိၤပှၤသုးဖိဒီး AA ပှၤသုးဖိကဆူ မုၢ်ဃ့ၢ်လီၤ 1 နၣ်ရံၣ် မံးနံး 50 ဒီးတုၤလၢဟါခီ 3 နၣ်ရံၣ် မံးနံး 40 ဆၢကတီၢ် တၢ်ဒုးကဲထီၣ် 2 နၣ်ရံၣ်အိၣ်ဒီးတၢ်ဒုးဆူၣ်အိၣ်န့ၣ်လီၤ. တၢ်ဒုးဝံၤတီၢ်ပူၤန့ၣ် သုးမီၤစိရိၤပှၤသုးဖိအကျိဒီးကျိချံဝၣ်သးတနီၤန့ၣ် AA ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.